ပဟဲလၢနံၣ်ထီၣ်သီ လၢနံၣ်ထီၣ်သီလၢလါဖိနီၤန့ၣ် စကံစလါဆါသဲ ကူဒံကွၢ်ဒံးယၤန့ၣ်နီၤ, ဖိလမံသဲယၤန့ၣ်နီၤ, ကူဒံကွၢ်ဒံးယၤန့ၣ်နီၤ, အသံကိၢ်လီၤဝဲ စကံစလါဆါကိၢ်လီၤဝဲ ကကိၢ်လီၤ. စီၤပၤဘၣ်ဝဲ ဖိလမံ စီၤပၤဝါ ယိၤစီၤပၤဝါ အဲပီ အဲပီ လၢယထၣ်ဘၣ်လၢနီၤ အဲပီ မ့ၢ်တၢ်ကိၢ်လၢကွၢ်ဒံးယၤန့ၣ်နီၤ, ခဲခါဘၣ်ယၤ, မ့ၢ်တၢ်ကိၢ်လၢကွၢ်ဒံးယၤန့ၣ်နီၤ, ထးဝဲကိၢ်နီၤ, အဖိကူဆီဖိန့ၣ် တၢ်ကွၢ်ဘၣ်ထးဝဲကိၢ်ယၤန့ၣ်နီၤ, အ့ကိၢ်အ့ကူအ့ခီယၤန့ၣ်နီၤ, အနီၢ်မးဖိကူဆီဖိန့ၣ် တၢ်သီၣ်ယၤန့ၣ်နီၤ, တၢ်ကိၢ်လၢဘၣ်ထးဝဲကူထးဝဲခီ ထးဝဲကိၢ်ထးဝဲလိၣ်ယၤန့ၣ်နီၤ, ကူဒံကွၢ်န့ၣ် တၢ်ဆီၣ်လၢလၢ ဝ့ၢ်ထံမံယါလၢထဲလၢလၢပျဲၤဝဲယၤန့ၣ်နီၤ, ယၤယၤဝဲခါအံၤထဲလၢဒုး ခါအံၤထဲလၢဒုး နမၤဃံလီၤယၤ မိၢ်မးထံအီၤလၢပိၢ်ဘၣ်မဲာ်လီၤယၤန့ၣ်နီၤ, လၢဃူဃီမဲာ်လီၤယၤန့ၣ်နီၤ, ကူဒံကွၢ်ဒံး, ကတၢ်ကိၢ်လၢကွၢ်ဒံး, ပကူအီၤဒံးနီၤ, ဆံၣ်ထၢထီၣ်ကူအီၤဒံးစဲး, ဟးမၤစၢ်လီၤစၢ်သးစကျဲးစံးလီၤစဲး, ကဲခါအံၤနီၤ ဝဲဒၣ် ခၢၣ်စးလၢ KTLA ကဲခါအံၤ ဟးမၤယီၤယီၤ လၢသဲၣ်ကီးနီၤ စံးဖးဖးလၢမ့ၢ်ယၤန့ၣ် အဂီၢ်နီၤ ဟးမၤစဲမဲာ်လၢဖျၢၣ် ကဲခါအံၤ ကူအီၤဒံး ကိးဂၤဒဲး အိၣ်ဂ့ၤ အတၢ်ဖံးတၢ်မၤတၢ်ဂံၢ်တၢ်ဂဲၤ အဃိဒီးပပှၤကညီအီၣ်ဘုခိၣ်ဘုစီၤနီၤ န့ၣ်လၢပစူၢ်က့ၤစၢ်က့ၤလီၤဖဲတူၢ်လိာ်နၤ ဒီးတဂီၤညါအံၤ ပကယီၢ်ဘၣ်ဒီး ပစီၤခါတဝဲဒၣ်လၢ ပကဲပခိၣ်ပနၢ် လၢဒၣ်ဟါလီၤခီ မနၤန့ၣ် ဖဲမနၤဆၢကတီၢ်ဒၣ်ဟ့ၣ်လီၤ တၢ်ဆိၣ်ဂ့ၤတၢ်ဆိၣ်ဝါ ဒ်သိးပဒီပုၢ်ဝဲၢ်ဖိကိးဂၤဒဲးလၢပဟဲန့ၣ် ပကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢနံၣ် 2000 ပှၤကညီနံၣ် 2763 နံၣ် မ်နၤကိးဂၤဒဲး ဒီပုၢ်ဝဲၢ်ကိးဂၤဒဲးလၢဟဲလၢတနံၤညါန့ၣ် ကဘၣ်မုာ်ဘၣ်ခုၣ်ဘၣ်ဆိၣ်ဂ့ၤဘၣ်ဆိၣ်ဝါဒ်သိး ပဖုစီၤခါသ့ၣ်တဖၣ်လၢမဟါလီၤခီန့ၣ် ဆိၣ်ဂ့ၤဆိၣ်ဝါဒီး တၢ်ဘျုးလီၤ. မ်အီၣ်ဘၣ်မုာ်အီၣ်ဘၣ်ပၢၤ ဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးလီၤ. လၢတနံၤညါပဟဲန့ၣ်ဒီး ကဲလၢပပှၤကညီလၢ ပကၠီထဘံန့ၣ်န့ၣ်ဝဲ တနံၤဒဲးလီၤ တတုၤခံနံၣ်ဒံးဘၣ်. ဒ်န့ၣ်အဃိန့ၣ် ပကမၤတစိညါကီးဒ်သိး ပပုၢ်တဲခီန့ၣ် ပကအိၣ်ဒီးတၢ်ပှၤကညီတနံၤဃီ သးတဖျၢၣ်ဃီ ใจเดียวกัน รักกัน สามัคคีซึ่งกันและกัน ပတၢ်မုၢ်လၢ်ကွၢ်စိန့ၣ် ဒ်သိးပပှၤကညီန့ၣ် ပကကထဲကတီၤက့ၤပထံဆလူ ဒ်သိးပဂံၢ်ပဂဲၤခီန့ၣ် ဒီးပတၢ်အိၣ်မူဆူညါပၢ်အဂီၢ် ပကီဒီးပအိၣ်ဒီးကၠီၣ်တဲၣ်ကီၢ်န့ၣ် ပကအိၣ်အဲၣ်ဒီးထံ အဲၣ်စ့အဲၣ်ဝၣ် ဒ်သိးပဖုဖးဒိၣ်တဲလၢမနၤန့ၣ် ထံကစၢ် ဟီၣ်ခိၣ်ကစၢ် ဝၣ်ကစၢ် စ့ၣ်ကစၢ်သ့ၣ်တဖၣ်န့ၣ် ပဘၣ်ဖးဒိၣ်ဖးကဲလီၤ. တၢ်ဘျုး တကီဒီးလၢပခဲအံၤပဟဲန့ၣ် ပအိၣ်ဒီးခံဂၤသၢဂၤ ပခံဂၤ ဝဲဒၣ်လၢ อาจารย์วุฒิชัย နီၤ ตำแหน่ง ဝဲဒၣ်မၤတဘၣ်ဃးလၢကွဲးနီၣ်တၢ် ဆဲးကျိးတၢ်ကွဲးနီၣ်တၢ် ဟဲတယံာ်နီၤ အိၣ်တမ့ၢ်ဘၣ် เลขา နီၤ เลขานุการ မ့ၢ်ဂၤန့ၣ် อาจารย์ณัฐพงษ์ พงษ์น้อยไพบูลย์ အဝဲဒၣ်ကဲ อุปนายกสมาคม နီၤ အဝဲဒၣ်မၤတဘၣ်ဃးလၢဆဲးကျိးတၢ်လၢကီၢ်ချၢထံဂုၤကီၢ်ဂၤ ဒ်သိး ပပှၤကညီသ့ၣ်ညါဘၣ် ကအိၣ်ဘၣ်မုာ် ကအိၣ်ဘၣ်ပၢၤ ကအိၣ်ဘၣ်ခုၣ်နီၤ. ဒ်သိးန့ၣ် ဖးဖှိၣ်လၢကၠီၣ်တဲာ်ကီၢ် ပဘၣ်အဲၣ်ပစီၤလိၤစီၤပၤ, ပစီၤလိၤစီၤပၤန့ၣ် ပဘၣ်ဖးဒိၣ်ဖးကဲလီၤ. ဒ်န့ၣ်အဃိန့ၣ် မ့ၢ်ဝဲပဘၣ်မူပတၢ်အိၣ်မူဆူညါပၤအဂီၢ်, ဒ်န့ၣ်အဃိန့ၣ် တၢ်လိၣ်တၢ်ဒိးလၢသ့ၣ်ဖိဝၣ်ဖိသ့ၣ်တဖၣ်န့ၣ် ပကွၢ်ဘၣ်ကွၢ်ဆၢဆူညါပၤန့ၣ် ကဲပပှၤကညီပကလုာ်န့ၣ် ပမူပဒါလီၤ. ပှၤလၢကီၢ်လၢကီၢ်လၢကၠီၣ်တဲာ်မ့ၢ်ဂ့ၤ လၢတခိၣ်တနၢ်လၢကီၢ်ကၠီၣ်တဲာ်မ့ၢ်ဂ့ၤ ဘၣ်ဘျီန့ၣ် ကဆိကမိၣ်ပှၤလၢအတဂ့ၤအကျိၤ ဒ်န့ၣ်အဃိ ပကမၤဂ့ၤတဂ့ၤလီၤ. ပဃီဒီး လၢပတၢ်အိၣ်မူန့ၣ် လၢတၢ်ဒိၣ်ကတၢၢ်လၢပပှၤကညီပကအိၣ်ဒီး နါမနုၤကဲဒိးကတၢၢ်တမံၤဃီဆူညါပၤအဂီၢ်လီၤ. တၢ်ဘျုး မၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်နၤကိးဂၤဒဲး ပကအိၣ်ဒီးတၢ်ဟ့ၣ်လီၤက့ၤ တၢ်ဖံးတၢ်မၤလၢ ပတဲဆီၣ်ထွဲ ဆီၣ်ထွဲ สมทบ กิจกรรมวันนี้ လၢတၢ်ဖံးတၢ်မၤတနံၤအံၤ ဘၣ်ဃးလၢနံၣ်ထူၣ်စီၤ ဘၣ်ဃးလၢတၢ်အိၣ်ဘှံးခိၣ်ဘှံးစီၤတနံၤအံၤဒီး ပကဲကီပက့ၤလီၤ ပကမၤဒိးတၢ် ticket ပှၤစီၤလါစဲ ဝဲလၢက့ၤကိးနီၢ်ဒဲးနီၤ တနံၤအံၤ သးခုစံးဘျုးဘၣ် ခိၣ်ပနၢ် လီၤဒိန့ၣ် အန့ၣ်သးခုစံးဘျုးဘၣ် ကၠီခိၣ်လိၣ် လၢဝဲကွဲမုာ်ဝဲလၢတနံၤအံၤနီၤ အဃိန့ၣ် လၢပဝဲဒၣ်ပလၢညါန့ၣ် ပကျိာ်လၢညါန့ၣ် ပကွၢ်ဒၣ်လၢ KTG နီၤ ဖဲန့ၣ်အခါန့ၣ် ယကဲပှၤပၢလၢဆ့ၣ်နီၤ ခဲန့ၣ် ပထီၣ်ပတီၢ်လၢ KTA နီၤ KTA Karen Thai Association နီၤ ဘၣ်ဃးလၢ สมาคมกะเหรี่ยงแห่งประเทศไทย နီၤ အဃိန့ၣ် สมาคมกะเหรี่ยง လၢပတၢ်မၤစၢၤခဲန့ၣ် တၢ်ထံၣ်န့ၣ် ပှၤကညီအဲၣ်ကညီနီၤနီၤ ပှၤကညီမၤစၢၤကညီနီၤ ဒီး KTG န့ၣ် ပဂုာ်ကျဲးစၢးလၢပာ်ဖှိၣ်ဝးဖှိၣ်ဝဲဒၣ် ပပှၤလုၢ်ပှၤကညီလၢဟီၣ်ခိၣ်ချၢဒီဖျၢၣ် ကမ့ၢ်တၢ်တမံၤဃီ ခီဖျိလၢပဝဲဒၣ်ပှၤလုၢ်ပှၤကညီလၢဟီၣ်ခိၣ်ချၢဒီဖျၢၣ်အိၣ်ဝဲဒၣ် အဘါစီၤခါမ့ၢ်ဂ့ၤ, ဘါခရံာ်မ့ၢ်ဂ့ၤ, ဘါဝဲဒၣ် တၢ်မၤလၢ တၢ်မုာ်ဃာ်မ့ၢ်ဂ့ၤ တၢ်အါမံၤန့ၣ် ပမ့ၢ်တၢ်တမံၤဃီမ့ၢ်နီၤ. အဃိန့ၣ် ပပာ်ဖှိၣ်ဝးဖှိၣ်စ့ၢ်ကီး ပဖီၣ်ဃာ်လီၤစုမၤစ့ၢ်ကီးတၢ် ပှၤကညီနၣ်ရံၣ်ဆၢကတီၢ်လၢကီၢ်ကၠီၣ်တဲာ်ပူၤန့ၣ် တမ့ၢ်တၢ်လၢအအိၣ်တဆံးဝဲအိၣ်ဒိၣ်ရၣ်လီၤနီၤ. အဃိန့ၣ် ပှၤကညီလၢကီၢ်ကၠီၣ်တဲာ်န့ၣ် ပပာ်ဖှိၣ်လီၤစးမုၢ်န့ၣ်န့ၣ် ပူၤစူၤကစဲးဘျါကဘီကဟဲက့ၤနီၤ. တၢ်တထံၣ်နီၤ, ခံထံၣ်ထံၣ်န့ၣ် ပှၤကညီလၢဟီၣ်ခိၣ်ချၢဒီဖျၢၣ် လီၤဆီပကဲပှၤလုၢ်ပှၤကညီ ပကိးလၢ ชาติพันธุ์ နီၤ, ชนเผ่า ပှၤလုၢ်ပှၤကညီန့ၣ် ပပာ်ဖှိၣ်လီၤစးမုၢ်န့ၣ်န့ၣ် ပှၤကအိၣ်ဒီးတၢ်ယူးယီၣ်ပာ်ကဲပှၤနီၤ. ပမ့ၢ်ကွၢ်လၢအပူၤအံၤန့ၣ် ဝဲဒၣ်ပှၤလုၢ်ပှၤကညီပှၤကွၢ်တလီၤဘၣ်နီၤ, ดูถูก မ့ၢ် ดูถูกเหยียดหยาม နီၤ အအိၣ်ဝဲမ့ၢ်. အဃိန့ၣ် မုၢ်တနံၤလၢပပာ်ဖှိၣ်စးမုၢ်န့ၣ်န့ၣ် ပှၤကအိၣ်ဒီးတၢ်ယူးယီၣ်ပာ်ကဲပှၤနီၤ. အန့ၣ်မ့ၢ်တၢ်တခါလၢ ဝဲဒၣ်နၣ်ရံၣ်ဆၢ ပတၢ်ဆၢကတီၢ်တုၤလံ လၢပပာ်ဖှိၣ်ဃာ်လီၤစုမၤစ့ၢ်ကီးတၢ် ပဘၣ်အဲၣ်လီၤစးနီၤ. ဘါယွၤမ့ၢ်ဂ့ၤ, ဘါဖိမ့ၢ်ဂ့ၤ, ဘါတၢ်မုာ်ဃာ် ဘါတၢ်ခဲလၢာ်လၢပကဲပှၤကညီန့ၣ် ပပာ်ဖှိၣ်ဃာ်စးအဲၣ်လီၤစးနီၤ, ဘၣ်မ့ၢ်တၢ်တမံၤဃီနီၤ. အဃိန့ၣ် ပဝဲဒၣ် KTA ပတၢ်ဂုာ်ကျဲးစၢးနၣ်ရံၣ်ဆၢကတီၢ်ခဲအံၤ ယဆိကမိၣ်စးလၢ ဆူညါခီန့ၣ် ပဘၣ်ပာ်ဖှိၣ်လီၤစးဖဲ จัดปีใหม่กะเหรี่ยงโลก အံၤတဘျီလံမ့ၢ် လၢအပူၤတနံၣ်ပလဲၤမၤလၢအိၣ်ကီၢ်န့ၣ် ပထံၣ်လၢပှၤဟဲဘၣ်ဒီဒူၣ်လီၤနီၤ, ဟဲရၣ်နီၤ, ဟဲလၢဒီကလီၢ်လီၤမ့ၢ်. အဃိန့ၣ် မ့ၢ်တၢ်တခါလၢ ပှၤကညီန့ၣ် မ့ၢ်ပာ်ဖှိၣ်သးန့ၣ် ပှၤဟဲလူၤဘၣ်လီၤ. ပမ့ၢ်ကွၢ်လၢ တၢ်ကမုာ်မ့ၢ်ဂ့ၤနီၤ, မ့ၢ်တဲလၢပှၤကညီန့ၣ် ပာ်ဖှိၣ်သးန့ၣ် ပှၤဟဲအိၣ်ဘၣ်တကီၢ်လီၤ. အဃိန့ၣ် ဆူညါခီပှၤနာ်သ့ၣ်တဖၣ် ဘၣ်မ့ၢ်ပှၤတဖုဃီလၢ ဖံးစ့ၢ်ကီးမၤစ့ၢ်ကီးအဲၣ်လီၤစးနီၤ. ဖဲခီန့ၣ် ပအိၣ်ဝဲဒၣ်လၢ กัลยาณิวัฒนา နီၤ, ဒီး ခဲန့ၣ် ယထံၣ်မၤလၢ ဟဲလၢ กัลยาณิวัฒนา န့ၣ် အိၣ်တဘျုးဂၤနီၤ, အဒံၣ်နီၤ ကနၣ်ဝၣ်ဆရၣ်ဟဲနီၤ, အဝဲန့ၣ် နမၢၣ်နီၤ ကဲဒၣ် ผู้ช่วยสารวัตรกำนัน ဟဲနီၤ တဘျုးဂၤဘၣ်လၢတနံၤညါ, မ့ၢ်ပှၤတဖုလၢအိၣ်လၢစံလီၤ, ဘၣ်နီၣ်ကါဟဲမံလၢကျဲတစီၤနီၤ ဘၣ်ဟဲလီၤမး, အဃိန့ၣ်မ့ၢ်လၢ ပတၢ် ဘၣ်အဲၣ်လီၤစးဖီၣ်ဃာ်လီၤစုမၤစ့ၢ်ကီးတၢ်နီၤ, လၢန့ၣ်မ့ၢ်ယၤစ့ၢ်ကီး ဝဲထါနယီန့ၣ် အိၣ်ဒၣ်လၢ เชียงราย နီၤ, တမ့ၢ်တၢ်ဘူးဘၣ် ဖဲဟဲလၢလီၢ်ခီလံနီၤ, မ့ၢ်အကၠီဖိထံဆဲန့ၣ် အိၣ်လၢ เชียงใหม่ နီၤ, ပဖီၣ်ဃာ်လီၤစုမၤစ့ၢ်ကီးတၢ်အဃိန့ၣ် မ့ၢ်လၢ ပှၤမ့ၢ်ဂ့ၤ သရၣ်စီၤခိၣ်လိၣ်မ့ၢ်ဂ့ၤဒီး ပဒီပုၢ်ဝဲၢ်ခိၣ်နၢ် ကိးန့ၣ် ဖီၣ်ဃာ်လီၤစုမၤစ့ၢ်ကီးတၢ်နီၤ, အဃိန့ၣ် ပထံၣ်ညီကီး ပမၤအါလီၤ ပမၤကဲဒ်အလီၢ်နီၤ, အန့ၣ်မ့ၢ်တၢ်တခါလၢပဒုးသ့ၣ်ညါနံၤညါအံၤ, ဒီးတနံၤညါသးခုဒိၣ်မးလၢပဟဲပထံၣ်ဘၣ် ခိၣ်နၢ်သ့ၣ်တဖၣ်တူၢ်လိာ်ပှဲၤဒီးတၢ်အဲၣ်တၢ်ကွံ, ဒီးတနံၤမံၤ ပသးခုစံးဘျုးနၤနီၤ, နံၣ်ထီၣ်စီ လၢပခီဖျိပလဲၤဆူညါခီန့ၣ် ပဆၢဂ့ၤဆၢဝါ မိၢ်ပၢ်ဖါတံၢ်ခိၣ်နၢ် ကိးဒံကိးဒဲး ကဘၣ်ဒုးဘၣ်ဆိၣ်ဂ့ၤ ကဒိးန့ၢ်ဘၣ်တၢ်ဂံၢ်တၢ်ဘါ, ဒီးလၢန့ၣ်မ့ၢ်ယၤ ကဘၣ်ဒုးဘၣ်ဆိၣ်ဂ့ၤလၢ တၢ်ဖံးတၢ်မၤလီၤလၢဖိတစိၤ ဘၣ်တစိၤန့ၣ် ပတၢ်ဆၢဂ့ၤဆၢဝါပစံးန့ၣ်လီၤ. တၢ်ဘျုးလီၤ. ဖဲပကီၢ်မၢကၠၢကိထဲလီၤတၢ်ပြဲနီၤ တၢ်ကဲစမထီၣ် ဘၣ်ကးတခံတကးမ့ၢ်နီၤ ဝဲပှၤကၠီယိနီၤ ဘ့ထီၣ်လံနီၤ ထံဆါ, ဝဲပှၤကၠီယိနီၤ ဘ့ထီၣ်လံနီၤ ထံဆါ. မ့ၢ်လၢနနာ်စမါကီၢ်ကလံၤထါ, ကလံၤထါ, စၢ်နနာ်တကမၤတကဲ တၢ်ဘၣ်တၢ်ဝဲသ့ၣ်ကိးဂၤဒဲးနီၤ, န့ၣ်ထီၣ်သီၣ်ဖျိးဖိဆှီဖိ န့ၣ်ထီၣ်သီၣ်အီလီၤပူၤသီၣ်ဃူလၢန့ၣ်လၢဖၣ်န့ၣ် ဖံဖုထူယုၢ် ယူၤယၣ်ထူလူၢ်မိၢ်ပၠး သးနီၤအံၤနီၤ အခါယိၤဟဖှံထီၣ် န့ၣ်ထီၣ်သီၣ် ပီၣ်ထီၣ်ယီၤ အလီၤကျဲ ကိးဂၤဒဲး သုးမီၤသးမီၤ တၢ်ဘၣ်တၢ်ဝဲသ့ၣ်ကိးဂၤဒဲး ဖုထီၣ်ကၠူလဲၣ် ဖုထီၣ်ကၠူခါ ဒီပုၢ်ဒီဝဲၢ်သ့ၣ်တဖၣ် မ့ၢ်ကူၣ်ထီၣ်န့ၣ်ထီၣ်သီၣ်အလီၤကျဲနီၤ ကပီၤကဲကလီကပီၤထူ တုၤလၢလီၤဂူ, ကပီၤကဲကလီကပီၤထူ တုၤလၢလီၤဂူ, ကပီၤကဲကလီကပီၤ